ပဘၣ်ပှ့ၤထံကဲဖဲလၢလၢဘၣ်, ယမ့ၢ်ဝံထၢၣ်ဒီး ဝဲမၤနၢၤအီၤယၤ, ပှ့ၤထံကဲ, မၤနၢၤအီၤယၤ ဝံထၢၣ်, တုၤလၢပျဲၢ်တဟါညါအံၤ, sunflower, တထံၣ်ဘၣ်ဒံးဘၣ်, သံကွၢ်ဖိမုၣ်ဒီး ဟဲလၢလီၢ်ခံလဲၤလၢမဲာ်ညါတနီၤလံ, ကဲ, ကွၢ်လံအံၤ, ပိာ်မုၣ်ကရၢဒိၣ်လီၤအဲၣ်လီၤကွံဘၣ်အံၤ, ယဲ, အိၣ်တ့ၢ်ပှၤလၢတဂၤ ပှၤမၤကကဲလဲၣ်ညါ, အိၣ်ခးကၠိဖိနီၤ ယကဒိအံၤခဲကဲ, အိၣ်ခး, အိၣ်ခးကၠိနီၤ, ယကတြဲၤက့ၤမဲာ်သၣ်တမျိုးနီၤ, ကဲသ့ဟဲမုာ်ယၤ, နကွၢ်လၢအိၣ်လၢသဲဘိပူၤန့ၣ်န့ၣ်န့ၣ်လီၤ အဲၣ်ညါ, ကဲယွၤဆိၣ်ဂ့ၤ, okay ကဲပျးသ့လံ, န့ၣ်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  sunflower ဟဲတုၤလံ, ဂ့ၤလံဟဲက့ၤထီၣ် ဂ့ၤမး, ကဲဂဲၤဆၢထၢၣ်, ဂဲၤဆၢထၢၣ်, ကဖျါမး, ဝံၤဒံးဘၣ် အမၤတၢ်ခဲထီရၣ်, နုာ်လီၤ နုာ်လီၤ သုမ့ၢ်တနုာ်လီၤဘၣ် သုဂီၤတပၣ်ဘၣ်. ကဖျါမး, ဝံၤဒံးဘၣ် အမၤတၢ်ခဲထီရၣ်, နုာ်လီၤ နုာ်လီၤ သုမ့ၢ်တနုာ်လီၤဘၣ် သုဂီၤတပၣ်ဘၣ်. တၢ်မနုၤလဲၣ်, တၢ်မနုၤမုာ်လဲၣ်ဖု, တၢ်မနုၤမုာ်လဲၣ်. ဒီးတၢ်မုာ်ကခါနၤဃုဘၣ်နီၢ်ကီၢ်လၢအပူၤကျါ, မံနီၤ, မံနီၤတဝီလီၤ, ဘၣ်လဲၣ်သရၣ်, မံနီၤ, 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 မံန့ၣ်မုာ်မုာ် ဖိသၣ်ယ့ၣ်ၡူး, ယဝံထၢၣ်ကၢ်မဲာ်တဖျၢၣ်အိၣ်န့ၣ်, ဝံၤလံ ဝံၤလံ ဝံၤလံ. ကလီၤတဲာ်သုတၢ်အံၤ, ပှၤဖိသၣ်ဒုး, တၢ်ဂဲၤန့ၣ်, လဲၤဟဲပလဲၤဒိဒီးလၢဟံၣ် လၢဟံၣ် တဖျၢၣ်န့ၣ် အတကွၢ်လီၤတၢ်နီတစဲးဒီး အဝဲကွၢ်တၢ်လၢတၢ်ဖီခိၣ်, ဖီဒိၣ်မုၢ်အကျိာ်, ဂ့ၤမး. ယသရၣ်နဒ့ဖီတဖီန့ၣ်ဒၣ် ဘၣ်လၢအလီၤဘှံးတဖီဒီး ဒ့ဝဲမးလၢအဖျါထီၣ်ဖီထီၣ်, အန့ၣ်တဖီန့ၣ်န့ၣ်လီၤ အကဲဝဲဒၣ်တဖီ, ဖီဒိၣ်မုၢ်. မ့ၢ်ကက့ၤဟ့ၣ်မတၤလဲၣ်, က့ၤကၠီ, နတၢ်န့ၣ် အချံတထီၣ်ဒံးဒီး, အချံတထီၣ်သူသူဒံးဘၣ်မး, အီၣ်တသ့ဒံးဘၣ်, အချံန့ၣ်လၢဖဲလဲၣ်. တၢ်ဖိလဲၤဆ့ၣ်နီၤလၢတၢ်တဖျၢၣ် ဖိတသ့ၣ်ညါနီၤ စဲးဆိကမိၣ်ဝဲတခုခိၣ်တခုခံလဲၤ လၢတဂၤထူလၢ်ပသးခံဒီးအခံပှၤအိၣ်လၢတၢ်ချၢခံ အဆ့ၣ်နီၤတၢ်ဖျၢၣ်အလိၤတသ့ၣ်ညါဒီး ခံကီၢ်ပာ်တကူလီၤ အဘၣ်တခွံအဲၣ်တမနုၤလဲၣ် တၢ်ခံပာ်တကူဝဲဒၣ်နပာ်တခံတၢ်ချၢတကူဒီး အမ့ၢ်ပှၤန့ၣ် ကဘၣ်သူဒီဒ့မ့ၢ်ဧါ စ့ၢ်ကီး မ့ၢ် ယဆိကမိၣ်ဝဲပ့ၢ်အီၤဒီဒူၣ် အချ့အိၣ်လံတကွၢ်ဒံးဘၣ် မ့ၢ် ဖီလီၤ ခဲအံၤန့ၣ် လဲၤလံ လဲၤလံ ဘၣ်ဒိးလၢန့ၣ် ဘၣ်ဒိးအကီး ပှၤတဒိးဆၢဒံးဘၣ်, ဒိးဆၢလီၤ ဒိးဆၢလီၤ, ဒီးပဆ့ၣ်နီၤခံကီးဘၣ်, ဒီးပညါတၢ်ခီၣ်ပှၤကါလီၤ, အိၣ်ခီ ဘျုး, တခံဒံးဧါ, ဟဲဝဲ ဟဲဝဲတဲဒဲး, နအီၣ်ဘၣ်ဖီဒီးမုၢ်အချံဖျၢၣ်ဖျၢၣ်ယၤ, အီၣ်ဘၣ်ဟဲဝံၤအီၤလၢထၢၣ်ပူၤန့ၣ်, ကဲသံကဒါဒီးဘၣ်လီၤ အကဒီးအကီကီဟါ, ပခီကါကွၢ်သး Where is this? Where is this? လၢအံၤ, ကဲ smile. လၢလံတဂၤဟီယဒွးတဘၣ်ဘၣ်. ပတၢ်မ့ၢ်အိၣ်တကွဲးတဘၣ်လၢၤ, နတၢ်လီၤမ့ၢ်ဝဲန့ၣ်ဝံၤလီၤ နပှ့ၤနတၢ်တကွဲးဝံၤတသီလီၤ, နဟံၣ်အိၣ်အိၣ်အိၣ်လိၣ်ဘၣ်, တကွဲးဒီးသကိးဒီး, နငါခံခါသၢခါနအိၣ်ပိာ်လီၤသးန, ခဲကနွံ, ခီလ့ၤမံပျိမးလ့ၤယအိၣ်က့ၤ, အဝဲဘၣ်လဲၤထီၣ်လၢသုးကျါ, ထီၣ်ခီခီ, မၤသုးခီခီ ထီၣ်သုးတၢ်မၤလိဝံၤဒီးဒဲးဒီး အဝဲသ့ၣ်ပာ်ထီၣ်က့ၤကၠိလၢသုးကျါမးဝဲသ့ၣ်, ထီၣ်ကၠိလၢသုးကျါလီၤ. ယဖိခွါယဝၤသနာ်သၢဘၣ်, ယဖိခွါနဝၤသနာ် ပှၤကဲလၢၤဘၣ်ဒီး ဖိသၣ်ဂၤနီၢ်ကၠါပျံၤဒီး ပှၤတဲဒီးဖိသၣ်တုၤလၢဒိၣ် ပှၤတဲသ့ၣ်ညါပျံၤဒီး, န့ၣ် ဖါတံၣ်ဖိလၢအတၢ်စလိၤဒီးဒၣ်လံ ဖိလၢအတၢ်ဒ်န့ၣ်, ပာ်လီၤပျးန့ၣ်, ဒီးဖါတံၣ်ဘၣ်လၢဒၣ်ဝဲပညီ, နဘၣ်ရစၢၤ အကဲဝဲ အိၣ်ဝဲအံၤ, လၢညါယဟဲလံၤယဖိထံဘျီလံနဆံးခါဒံး, ယဟဲလံၤတဘျီ, လၢဘိဘိဒီး, ပှၤဖဲပာ် အနီၢ်န့ၣ်လၢတန့ၢ်ဘၣ်ဝဲကွဲးလီၤ နိစ့မ့ၢ် ဘၣ်ဆၣ်ဝဲပလၢာ်ဝဲဖးက့ၤထီၣ်ပထံၣ်လၢနိစ့မ့ၢ်, ယထံၣ်မ့ၢ်လုၢ်တၢ်ဒူၣ်ဒီး, ထံန့ၣ်အလီၤယၤ, တဘၣ်, နဖိန့ၣ်တဘၣ်မၢရ့အသကိးန့ၣ်, နတမၢရ့အသကိး လၢဟးလိာ်ကွဲဖဲလဲၣ်, မံၣ်စူရ့ၣ်ကျိ, မ့ၢ်ဟဲခွဲညီအံၤ ထံကျိဘိအံၤလဲၣ်, ဒိလီၤလံ, ဒိလီၤလံ, လၢပှၤဂဲၤကလံၣ်တၢ်ခါတဝီန့ၣ်ဧါ, တၢ်သးအိၣ်တယၢ်ဝဲပှၤဂဲၤကလံၣ်, ဝါဒၣ်ဖုခါတဝီ, နမၤတလီၤဆီဒီး စဲးယိာ်ဒီး, ဝါဒၣ်ဖု,